Hello ဒီပုၢ်ဝဲၢ်လၢတၢ်အီၣ်ခဲလၢာ်သုသုဧၢ, တနံၤညါအံၤ ယကအဲၣ်ဒိးဟဲဖးသကိးလံာ်စီဆှံတတီၤမ့ၢ်နီၤ, အဲၣ်ဒိးဟဲဖးသကိးလံာ်စီဆှံတတီၤ ဘၣ်ဃးလၢ ပကတဲတမံၤလၢ မူခိၣ်ဘီမုၢ်အဂ့ၢ်အကျိၤမ့ၢ်နီၤ, မူခိၣ်ဘီမုၢ်အဂ့ၢ်အကျိၤမ့ၢ်နီၤ, ဘၣ်ဆၣ်ဒီး ပကတဲတမံၤလၢ မူခိၣ်ဘီမုၢ်န့ၣ် အါတက့ၢ်လၢပှၤဃုဝဲမ့ၢ်နီၤ, ယကတဲသု ပဃုအီၤတထံၣ်န့ၢ်ဘၣ်, ဘၣ်မနုၤလဲၣ် အလုၢ်ဒိၣ်ပှ့ၤဒိၣ်ဒီးအိၣ်ခူသူၣ်ဝဲ, ဒီးပဃုဘၣ်အီၤကီလၢပတၢ်အိၣ်မူပူၤလီၤ. လၢတၢ်န့ၣ်အဃိတၢ်ဒီး ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤန့ၣ် ပကဃုမူခိၣ်ဘီမုၢ်ဒ်လဲၣ်, ပကြၢးပာ်သူၣ်ပာ်သးတၢ်အံၤအခါန့ၣ်, ဖဲအံၤန့ၣ် တၢ်ကတိၤဒိအါထံၣ်လၢကစၢ်ယ့ၣ်ၡူးကတိၤပာ်ဝဲဘၣ်ဃးလၢမူခိၣ်ဘီမုၢ်အဂ့ၢ်အကျိၤ, ယကလဲၤဖးန့ၢ်သု မးသဲအဆၢဒိၣ် 13 ဖဲန့ၣ်မ့ၢ်နီၤ, 24 တုၤလီၤလၢ 52 န့ၣ်နီၤ, သုဖးသကိးဒီးယၤသ့စ့ၢ်ကီးလီၤ. ပကတဲတမံၤဖဲအံၤန့ၣ် ပကသ့ၣ်ညါလၢအံၤဒီး ပာ်လီၤတဲာ်တၢ်ကတိၤဒိအဂၤတမံၤလၢအမဲာ်ညါ ဒီးစံးဝဲဒၣ်, တၢ်လၢမူခိၣ်အဘီမုၢ်အံၤ မၤသးဒ်ပှၤဖှံတၢ်ချံဂ့ၤလၢအစ့ပူၤတဂၤအသိးလီၤ. မူခိၣ်အဘီမုၢ်န့ၣ် မၤသးဒ်သိးပှၤဖှံတၢ်ချံအဂ့ၤလၢအစ့ပူၤအသိး, တဲဝဲဒၣ်နီၤ. လၢတၢ်န့ၣ်အဃိတၢ်ဒီး, ဒီးဖဲပှၤမံသပ့ၤအဖိမုၣ်ဒီး အဒုၣ်အဒါတဂၤဟဲဖှံနီၢ်စံးဆၣ်လၢဘုကျါ ဒီးက့ၤက့ၤဝဲလီၤ. ပှၤလၢပကတဲတမံၤလၢ ဖဲပှၤမံသပ့ၤအဖိမုၣ်န့ၣ် ပကတဲတမံၤလၢ ပှၤဟဲဖှံအဒုၣ်အဒါစံးတၢ်န့ၣ်, အဒုၣ်အဒါစံးတၢ်န့ၣ် ပကတဲတမံၤလၢ ပမ့ၢ်တဲတၢ်မ့ၢ်တၢ်တီ တၢ်တီတၢ်လိၤဒီး ပဒုၣ်ပဒါန့ၣ်ဟဲ, ဒီးပကတဲတမံၤဟဲမၤတံာ်တာ်ပှၤသ့မ့ၢ်နီၤ. အဝဲဟဲဒီးပာ်ဖျါထီၣ်သးသ့. လၢတၢ်န့ၣ်အဃိတၢ်ဒီး ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤလီၤ. ဖဲအံၤန့ၣ် တဲဝဲဒၣ်ဒ်လဲၣ်, ဒီးဟံးကစၢ်အကုၢ်, ပကတဲတမံၤ ဟံးကစၢ်အကုၢ်အပှၤဟဲဆူအအိၣ်ဒီးစံးဘၣ်အီၤ, ကစၢ်ဧၢ, နဖှံတၢ်ချံလၢနစ့ပူၤ, နဖှံတၢ်ချံဂ့ၤလၢနစ့ပူၤတမ့ၢ်ဘၣ်ဧါ. နစ့ပူၤတမ့ၢ်ဘၣ်. မၤသးဒ်န့ၣ်ဒီး အိၣ်ဒီးနီၢ်စံးဆၣ်ဒ်လဲၣ်. ဒီးအဝဲဒၣ်စံးဘၣ်အီၤ, မ့ၢ်တၢ်အဒုၣ်အဒါတဂၤမၤတၢ်အံၤလီၤ. ဒီးအကုၢ်အပှၤစံးဘၣ်အီၤ, ပလဲၤထၢဖှိၣ်အီၤန့ၣ် နသးအိၣ်စ့ၢ်ကီးဧါ. ပကတဲတမံၤလၢတၢ်ဖံးတၢ်မၤလၢပမၤအီၤန့ၣ် တၢ်ဂ့ၤတၢ်အၢအဝဲပာ်အိၣ်ဃုာ်ဝဲ. မ့မ့ၢ်တၢ်ဂ့ၤန့ၣ် ပဖှံလီၤတၢ်, မ့မ့ၢ်တၢ်အၢန့ၣ် တၢ်အၢန့ၣ် ပကတဲမး ပဒုၣ်ပဒါတဂၤဟဲဖှံဝဲ. အဃိတၢ်န့ၣ် ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤလီၤ. ဖဲအံၤန့ၣ် ပကတဲတမံၤလၢအကုၢ်အပှၤတဲဝဲဒၣ်လၢပကလဲၤ ပကတဲထၢဖှိၣ်က့ၤနီၤ. လၢတၢ်န့ၣ်အဃိတၢ်ဒီး ဒီးအကစၢ်စံးဘၣ်အီၤ, တမ့ၢ်ဘၣ်, သုထၢဖှိၣ်နီၢ်စံးဆၣ်အဖိမုၣ်ဒီး သုကထဲးထီၣ်ကွံာ်ဘုဒီးအီၤဘၣ်ဖှိၣ်လီၤ. ကဒိၣ်ထီၣ်ဃုာ်ဒၣ်ဝဲခံမံၤလၢာ်, တုၤကိာ်ပူၤအကတီၢ်ဘၣ်န့ၣ်တက့ၢ်. ဒီးတုၤကိာ်ပူၤအကတီၢ်ဘၣ်ဒီး ယကစံးဘၣ်ပှၤကူးဘုဖိတဖၣ် ထၢဖှိၣ်နီၢ်စံးဆၣ်န့ၣ်ဒီး ဃံကဒိၣ်ဃာ်အီၤ လၢအကဘၣ် ဆူထီၣ်ကွံာ် လၢမ့ၣ်အူအပူၤတက့ၢ်. မ့မ့ၢ်ဘုဧိၤဟုဧိၤန့ၣ် ဂၢၢ်ဖှိၣ်လၢယဖီပူၤတက့ၢ်. မ့မ့ၢ်ဘုဟုန့ၣ် ဂၢၢ်ဖှိၣ်လၢယဖီပူၤ, မ့မ့ၢ်နီၢ်စံးဆၣ်န့ၣ် အခါမ့ၢ်ဘၣ်မ့ၢ်နီၤ, အခါမ့ၢ်ဘၣ် မ့ၢ်နီၢ်စံးဆၣ်န့ၣ် ကဘၣ်ဘျုးလီၤကွံာ်လၢမ့ၣ်အူပူၤလီၤ. ပကတဲတမံၤလၢတၢ်ဂ့ၢ်တခါအံၤန့ၣ် အိၣ်ထီၣ်ဝဲသ့သ့ဘၣ်ဘၣ်စ့ၢ်ကီးလီၤ. လၢပတၢ်အိၣ်မူပူၤန့ၣ် ပကသ့ၣ်ညါဒီးပကြၢးနၢ်ပၢၢ် လၢပတၢ်အိၣ်မူပူၤ ကသ့ဝဲစ့ၢ်ကီးလီၤ. ဖဲန့ၣ် ပကစံးကတိၤလၢတၢ်ပာ် ခံမံၤတမံၤ, တၢတမံၤန့ၣ် အဝဲဖှံတၢ်နီၢ်စံးဆၣ် ဒီးဘု, မ့မ့ၢ်လၢ ပကတဲတမံၤလၢ စံးကစၢ်လၢကဖှံလီၤဘုလီၤ. နီၢ်စံးဆၣ်တဖှံဝဲဒၣ်ဘၣ်. ခဲအံၤန့ၣ် ပကလဲၤမၤလၢ တၢ်ပာ်လီၤတဲာ်အဂၤတမံၤ, တဲဒၣ် ပာ်လီၤတဲာ်အဝဲ ပာ်လီၤဝဲတၢ်ကတိၤဒိအဂၤတမံၤလၢအမဲာ်ညါဒီးစံးဝဲဒၣ်, မူခိၣ်အဘီမုၢ်န့ၣ် မၤသးဒ်သဘၣ်ချံလၢပှၤဖှံလၢကရၢပူၤအသိးန့ၣ်လီၤ. သဘၣ်ချံ ဆံးဆံးကိာ်ဖိလီၤ. အဝဲန့ၣ်ပြံန့ၢ်တၢ်ဂၤအချံခဲလၢာ်ဘၣ်ဆၣ်ဒီး တုၤအမဲထီၣ်ဒီး မ့ၢ်အဒိၣ်န့ၢ်နီၣ်ဂံၢ်မံၤဧိၤ ဒီးကဲထီၣ်သ့ၣ်တထံးလၢထိၣ်ဖိလံၣ်ဖိလၢတၢ်ဖးဖီတဖၣ်ဟဲအိၣ်ဝဲလၢအဒ့ခံဒ့အလိၤလီၤ. ပကတဲဒိၣ်မးလၢ တၢ်ချံ တဘၣ်ချံန့ၣ်မ့ၢ်ဒၣ်ဆ့ဆ့ကီးဖိလီၤ. ပကတဲဒိၣ်မး တနီၤနီၤန့ၣ် ပမၤတၢ်မၤလၢတၢ်အိၣ်ဖှိၣ်ပူၤန့ၣ် ပှၤတထံၣ်အီၤဘၣ်. တုၤလၢအမဲထီၣ်န့ၣ် မဲထီၣ်ဝဲဂ့ၤဂ့ၤဘၣ်ဘၣ်, အဲၣ်ဒိးတဲဝဲမ့ၢ်နီၤ, မဲထီၣ်ဝဲဂ့ၤဂ့ၤဘၣ်ဘၣ်, မဲထီၣ်ဝဲကွၢ်ဂ့ၤဒိၣ်မး, ဒီးပှၤအါဂၤသန့ၤအသးလၢအီၤလီၤ. လၢတၢ်န့ၣ်အဃိသတးဒီးဖဲအံၤန့ၣ် အဝဲန့ၣ်မ့ၢ်တဲ မ့ၢ်ဒၣ်လၢ ဒီးစံးဘၣ်အီၤ, တၢ်ကတိၤဒိအဂၤတမံၤ, ဒီးတၢ်ကတိၤဒိအဂၤတမံၤန့ၣ် တဲဘၣ်အီၤဒ်လဲၣ်. ဒီးစံးဝဲဒၣ်, တၢ်လၢမူခိၣ်အဘီအမုၢ်အံၤ မၤသးဒ်ကိၣ်မံၣ်လၢပိာ်မုၣ်တဂၤဟံးန့ၢ်, ဒီးပာ်ခူသူၣ်လၢကိၣ်ကမူၣ် 30 အၤအပူၤ, တုၤအဖးထီၣ်ဝဲခဲလၢာ်အသိးန့ၣ်လီၤ. ကိၣ်မံၣ် တၢ်န့ၣ်တဖၣ်ခဲလၢာ် ယ့ၣ်ၡူးစံးဘၣ်တဲဘၣ်ပှၤဂီၢ်မုၢ်တဖၣ်လၢ တၢ်ကတိၤဒိ, ဒီးကတိၤဒိတၢ်ဘၣ်, ကတိၤဒိတအိၣ်ဘၣ်ဒီး တၢ်ကတိၤဘၣ်တၢ်လၢအီၤဘၣ်. မၤသးဒ်န့ၣ်ဒီး ဝံအကလုၢ်လၢထီၣ်ပှဲၤထီၣ်ဝဲလီၤ. ဒီးစံးဝဲဒၣ်, ယအဲၣ်ထီၣ်ယထးခိၣ်လၢတၢ်ကတိၤဒိ, လၢတၢ်အိၣ်ခူသူၣ်လၢဟီၣ်ခိၣ်အခီၣ်ထံးလံၤလံၤန့ၣ် ယစံၣ်တဲၤတဲလီၤလီၤ. တၢ်အိၣ်ခူသူၣ်လၢအခီၣ်ထံးလံၤလံၤန့ၣ် အဝဲစံၣ်တဲၤတဲလီၤဝဲဒၣ်, တဲဝဲဒ်န့ၣ်မ့ၢ်နီၤ. ဖဲအံၤန့ၣ် ပကြၢးပာ်သူၣ်ပာ်သးမနုၤတမံၤလဲၣ်. တုၤနုၤတဘျီ ယ့ၣ်ၡူးပျၢ်ကွံာ်ပှၤဂီၢ်မုၢ်တဖၣ်န့ၣ်ဒီး လဲၤနုာ်ဆူဟံၣ်ပူၤလီၤ. အပျဲၢ်အဘီၣ်ဟဲဆူအအိၣ်ဒီးစံးဝဲဒၣ်, တၢ်ကတိၤဒိလၢနီၢ်စံးစၢ်အိၣ်လၢစံာ်ပူၤန့ၣ် စံးဘၣ်တဲဘၣ်ပှၤတက့ၢ်. ဒီးအဝဲဒၣ်စံးဆၢတၢ်ဒီးစံးဘၣ်အီၤ, တၢ်ကတိၤဒိလၢနီၢ်စံးစၢ်အိၣ်လၢစံာ်ပူၤအဂ့ၢ်န့ၣ် စံးဘၣ်တဲဘၣ်ပှၤ, စံးဘၣ်တဲဘၣ်ပှၤတက့ၢ်. အပျဲၢ်အဘီၣ်သံကွၢ်အသရၣ်, ဒီးအသရၣ်တဲဘၣ်အီၤဒ်အံၤလီၤ. ပှၤလၢအဖှံတၢ်ဂ့ၤန့ၣ် မ့ၢ်ပှၤကညီအဖိခွါ, ဒီးစံာ်အိၣ်ပှဲၤပူၤန့ၣ် မ့ၢ်ဟီၣ်ခိၣ်, မ့ၢ်ဟီၣ်ခိၣ် ပှၤဖှံတၢ်ဂ့ၤန့ၣ် မ့ၢ်ဒၣ်ကစၢ်ယ့ၣ်ၡူး ပကတဲတ့ၢ်မး, စံာ်အိၣ်ပှဲၤပူၤန့ၣ် မ့ၢ်ဒၣ်ဟီၣ်ခိၣ်, ဒီးတၢ်ချံဂ့ၤန့ၣ် မ့ၢ်ဘီမုၢ်ဖိဒီးနီၢ်စံးစၢ်န့ၣ် မ့ၢ်ပှၤအၢတဂၤအဖိလီၤ. စံာ်အိၣ်ပှဲၤပူၤန့ၣ်ဟီၣ်ခိၣ်, တၢ်ချံဂ့ၤန့ၣ် ဘီမုၢ်ဖိ, မ့ၢ်ဘီမုၢ်ဖိ, မ့ၢ်နီၢ်စံးစၢ်န့ၣ် မ့ၢ်ပှၤအၢဖိ, ဒီးတၢ်အဒုၣ်အဒါလၢအဖှံအီၤတဂၤန့ၣ် မ့ၢ်မုၣ်ကီၤလံၢ်, တၢ်ဒုၣ်ဒါလၢအဖှံအီၤတဂၤ မ့ၢ်မုၣ်ကီၤလံၢ်လီၤ. ဒီးကိာ်ဘုအကတီၢ်န့ၣ် မ့ၢ်ဟီၣ်ခိၣ်အစိၤကတၢၢ်, ဒီးပှၤကိာ်ဘုန့ၣ် မ့ၢ်ကလိာ်တဖၣ်, ပှၤလၢအကိာ်ဘုသ့ၣ်တဖၣ်န့ၣ် မ့ၢ်ကလိာ်တဖၣ်. မၤသးဒ်န့ၣ်ဒီး ဒ်ထၢဖှိၣ်နီၢ်စံးစၢ်ဒီးစူးကွံာ်အီၤလၢမ့ၣ်အူအသိးန့ၣ်, တၢ်ကမၤအသးလၢဟီၣ်ခိၣ်အစိၤအကတၢၢ်ဒ်န့ၣ်အသိးလီၤ. ပှၤကညီဖိခွါအံၤ ကမၢလီၤကလိာ်တဖၣ် ဒီးအဝဲသ့ၣ် ကထၢဖှိၣ်ကယဲၢ်တၢ်လီၤဃံၤအလီၢ်ခဲလၢာ်, ဒီးပှၤလၢအမၤတၢ်တတီတလိၤဘၣ်လၢအဘီအမုၢ်ပူၤ, ဒီးဘျုးလီၤကွံာ်အီၤဆူမ့ၣ်အူကဖၣ်ပူၤလီၤ. ပှၤမၤတၢ်တတီတလိၤဘၣ်ခဲလၢာ်ခဲဆ့ ကဘျုးလီၤဝဲမ့ၣ်အူပူၤ, ဒီးကဘျုးလီၤကွံာ်အီၤဆူမ့ၣ်အူကဖၣ်ပူၤလီၤ. တၢ်ဘၣ်ဟီၣ်တၢ်ဘၣ်ယၢၤ ဒီးတၢ်မဲအ့ၣ်စဃံးကအိၣ်ဝဲဖဲန့ၣ်လီၤ. တုၤနုၤတစု ပှၤအတီအလိၤတဖၣ်န့ၣ် ကကပိာ်ထီၣ်လၢအပၢ်အဘီအမုၢ်အပူၤဒီးဒ်မုၢ်အသိးလီၤ. ပှၤအိၣ်ဒီးအနၢ်လၢအနၢ်ဟူတၢ်န့ၣ် မ်အနၢ်ဟူတၢ်တက့ၢ်. အဝဲန့ၣ်ဘှါစဲက့ၤဝဲဘၣ်ဃးဒီးနီၢ်စံးစၢ်အဂ့ၢ်အကျိၤ, နီၢ်စံးစၢ် ဒီးတၢ်ချံဂ့ၤ, ဒီးပှၤအၢ, ဒီးပှၤကိးဒၣ်န့ၣ်မ့ၢ်ဒၣ်ကလိာ်, ပှၤဖှံတၢ်ဂ့ၤန့ၣ်မ့ၢ်ဒၣ် ပှၤကညီဖိခွါ, သုမ့ၢ်အဲၣ်ဒိးသ့ၣ်ညါအါထီၣ်လၢဒီး ပ ပကြၢးတဲအါထီၣ်မ့ၢ်နီၤ. မၤကဒီးကဒီးဆူတၢ်လၢမူခိၣ်ဘီမုၢ်န့ၣ် မၤသးဒ်တၢ်လုၢ်ဒိၣ်ပှ့ၤဒိၣ်အိၣ်ခူသူၣ်လၢ ပျီပူၤတပူၤအသိးန့ၣ်လီၤ. မူခိၣ်ဘီမုၢ်န့ၣ် အိၣ်ခူသူၣ်လၢတၢ်အပျီပူၤအသိးတဲဒၣ်နီၤ, တၢ်ပျီပူၤအသိး. ပှၤလၢအထံၣ်န့ၢ်အဝဲတဂၤန့ၣ် မၤဘံၣ်မၤဘၢအီၤ ဝံၤဒီးလဲၤဆါလီၤကွံာ် ဖဲဒၣ်တၢ်အိၣ်လၢအီၤခဲလၢာ် လၢအသးခုအဃိ, ဒီးပှ့ၤန့ၢ်တၢ်ပျီပူၤတပူၤန့ၣ်လီၤ. ပကတဲဒ်မး ပမၤယွၤတၢ်မးနီၤ, တၢ်အဒိယကတဲအါထီၣ်တၢ်အဒိတစဲးဖိ, ပမၤယွၤတၢ်မး, ပမၤယွၤတၢ်မး, ပမ့ၢ်တထံၣ်န့ၢ်ဒၣ် ပမ့ၢ်တထံၣ်န့ၢ်မူခိၣ်အဘီမုၢ်အဂ့ၢ်အကျိၤနီၢ်ကီၢ်ဘၣ်န့ၣ် ပမၤယွၤတၢ်မၤလၢ တညီဘၣ်နီၤ, တညီဘၣ်, ပကလဲၤဒ်ယွၤအကျဲစ့ၢ်ကီး တညီဝဲဘၣ်. လၢတၢ်န့ၣ်အဃိတၢ်ဒီး ပကြၢးဆိကမိၣ်တၢ်ဖဲအံၤတၢ်ဂ့ၢ်အိၣ်တခါ ပစးကွံာ်ပတၢ်ဖိတၢ်လံၤခဲလၢာ်စ့ၢ်တၢ်န့ၣ် ပတၢ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ် ပဘၣ်ကွၢ်ဆၢၣ်မဲာ်ဒီးပဟံၣ်ဖိဃီမ့ၢ်ဂ့ၤ, ဘၣ်ကွၢ်ဆၢၣ်မဲာ်ဒီး ဖိပလုၢ်မ့ၢ်ဂ့ၤ, ဘၣ်ကွၢ်ဆၢၣ်မဲာ်ဒီးပဒူၣ်ပတၢၤဖိမ့ၢ်ဂ့ၤ, ဘၣ်ကွၢ်ဆၢၣ်မဲာ်ဒီးသရၣ်သမါမ့ၢ်ဂ့ၤ, ပဘၣ်ကွၢ်ဆၢၣ်မဲာ်ဒီးတၢ်အိၣ်ဖှိၣ်ဖိမ့ၢ်ဂ့ၤ, ဘၣ်ကွၢ်ဆၢၣ်မဲာ်တၢ်အကလုာ်ကလုာ်မ့ၢ်ဂ့ၤ, ပစးလီၤကွံာ်ခဲလၢာ်လီၤ. ပပာ် ပလဲၤပှ့ၤန့ၢ်အီၤတခါန့ၣ် ပတပာ်တၢ်နီတမံၤလၢၤဘၣ်လၢတၢ်သ့ၣ်တဖၣ်န့ၣ် ပပှ့ၤန့ၢ်က့ၤအီၤ, ပပှ့ၤန့ၢ်က့ၤအီၤဘျီန့ၣ် ပအိၣ်ဒီးတၢ်သူၣ်ခုသးခု, တၢ်သူၣ်မုာ်သးမုာ်, ပပှ့ၤန့ၢ်တၢ်ဝဲန့ၣ်. လၢတၢ်န့ၣ်အဃိတၢ်ဒီး တၢ်ကတိၤဒိအဂၤတမံၤ တဲဝဲဒၣ် တၢ်လၢမူခိၣ်ဘီမုၢ်န့ၣ် မၤသးဒ်ပှၤကၤတၢ်ဖိတဂၤ လၢအဃုတၢ်မျၢ်ပလဲလၢအဂ့ၤအသိးန့ၣ်လီၤ. ပှၤကၤတၢ်ဖိဃုတၢ်မျၢ်ပလဲလၢအဂ့ၤတဂၤလီၤ. အဝဲဒၣ်တုၤအထံၣ်န့ၢ်တၢ်မျၢ်ပလဲလၢအလုၢ်ဒိၣ်ပှ့ၤဒိၣ် တဖျၢၣ်ဒီးလဲၤဆါလီၤကွံာ် ဖဲဒၣ်တၢ်အိၣ်ဒီးအီၤခဲလၢာ် ဒီးပှ့ၤန့ၢ်အီၤလီၤ. လံာ်စီဆှံန့ၣ်, လံာ်စီဆှံန့ၣ် ပှၤကညီသ့ၣ်တဖၣ် ဃုန့ၢ်အီၤ မ့ၢ်ထံၣ်န့ၢ်အီၤနီၢ်ကီၢ်န့ၣ် အတသးလီတၢ်နီတမံၤလၢၤဘၣ်. အသးလီထဲလံာ်စီဆှံတဘ့ၣ်လီၤ. ယွၤကလုၢ်ကထါလၢသိၣ်လိသီလိဝဲလီၤ. လၢတၢ်န့ၣ်အဃိတၢ်ဒီးန့ၣ် ပှၤလၢအမၤယွၤတၢ်မၤသ့ၣ်တဖၣ်န့ၣ် တအိၣ်ဒီးတၢ်သူၣ်လံသးကီၢ်, တၢ်တအိၣ်ဝဲဒၣ်ဒီးတၢ် ပကတဲမး သူၣ်လီသးကွံ, တအိၣ်စ့ၢ်ကီးဒီးတၢ်သူၣ်ထီၣ်သးဟ့, တအိၣ်စ့ၢ်ကီးဒီးတၢ်ဂဲၤန့ၢ်လိာ်သးတၢ်အလီၢ်, တၢ်တအိၣ်စ့ၢ်ကီးဒီးတၢ်ဖံးတၢ်မၤလၢ ပကတဲမး တၢ်ဒုၣ်ဒွဲၣ်လိာ်သးတအိၣ်ဘၣ်. မၤအဂ့ၤကတၢၢ် လဲၤအဂ့ၤကတၢၢ်လီၤ. အဝဲဒၣ်တုၤအထံၣ်န့ၢ်တၢ်မျၢ်ပလဲလုၢ်ဒိၣ်ပှ့ၤဒိၣ်တဖျၢၣ်ဒီး လဲၤဆါလီၤကွံာ် ဖဲဒၣ်တၢ်အိၣ်ဒီးအီၤခဲလၢာ် ဒီးပှ့ၤန့ၢ်အီၤလီၤ. မၤကဒီးတစုတၢ်လၢမူခိၣ်အဘီမုၢ်န့ၣ် မၤသးဒ်ဆးတဘ့ၣ် လၢပှၤတ့လီၤလၢပီၣ်လဲၣ်ပူၤဒီး ဘၣ်န့ၢ်တၢ်အကလုာ်ကလုာ်အသိးန့ၣ်လီၤ. မူခိၣ်ဘီမုၢ်နီၤ, ဆးတဘ့ၣ် ဘၣ်တၢ်အကလုာ်ကလုာ်အသိးလီၤ. တုၤဆးန့ၣ်ပှဲၤထီၣ်ဒီး ပှၤကွၢ်ထီၣ်ဝဲဆူခိ, ဒီးဆ့ၣ်နီၤဝဲ, ဒီးထၢဖှိၣ်တၢ်အဂ့ၤ, တၢ်အဂ့ၤတဖၣ်လၢတၢ်ပူၤအလီၢ်, တၢ်ပူၤတၢ်လီၢ် ဒီးညိကွံာ်တၢ်အၢတဖၣ်လီၤ. မူခိၣ်ဘီမုၢ်န့ၣ် ပှၤလဲၤကွံာ်လီၤဆးတဘ့ၣ်, ဒီးပှၤကန့ၢ်ဝဲတၢ်အကလုာ်ကလုာ် ဘၣ်ဆၣ်သနာ်က့ ထၢဖှိၣ်န့ၢ်တၢ်အဂ့ၤလီၤ. ပကတဲတမးလၢပမၤတၢ်လၢတၢ်အိၣ်ဖှိၣ်ပူၤန့ၣ် ပကထံၣ်တၢ်အကလုာ်ကလုာ်လီၤ. ဘၣ်ဆၣ်သနာ်က့ ပကဟံးန့ၢ်တၢ်ဂ့ၤ ပမ့ၢ်ကတိၤတၢ်လၢ ပကတဲမးတကြၢးတဘၣ်မ့ၢ်ဂ့ၤ, ပှၤမ့ၢ်ကတိၤပှၤဒ်လဲၣ်ဒ်လဲၣ်မ့ၢ်ဂ့ၤ ပကမၤန့ၢ်ဒၣ်လၢအဂ့ၤလဲၣ်လဲၣ်လီၤ. အဝဲန့ၣ်မူခိၣ်ဘီမုၢ်အဂ့ၢ်အကျိၤလီၤ. ပကထၢန့ၢ်ခဲလၢာ်တသ့ဘၣ်. တၢ်အဂ့ၤန့ၣ် ပကဟံးန့ၢ်အီၤ, တၢ်အၢန့ၣ် ပကစူးကွံာ်အီၤ, ဘျုးလီၤကွံာ်အီၤလၢမူကပူၤ. ပှၤမ့ၢ်တဲပှၤလၢအဂ့ၤန့ၣ် ပကဟံးန့ၢ်, ပှၤမ့ၢ်တဲပှၤလၢအအၢန့ၣ် ပကစူးကွံာ်အီၤ ဒီးပကညိကွံာ်အီၤန့ၣ်လီၤ. အဝဲန့ၣ်မ့ၢ်မူခိၣ်ဘီမုၢ်အဂ့ၢ်အကျိၤစ့ၢ်ကီးလီၤ. တၢ်ကမၤအသးလၢဟီၣ်ခိၣ်အဆိကတၢၢ်ဒ်န့ၣ်အသိးလီၤ. ကလိၤတဖၣ်န့ၣ် ကဟဲလီၤဒီးမၢလီၤ, မၤလီၤဖးကွံာ် ပှၤအအၢလၢပှၤအတီအလိၤအကျါ, ဒီးကတံၢ်လီၤကွံာ်အီၤဆူမ့ၣ်အူကဖၣ်ကပူၤအပူၤန့ၣ်လီၤ. တၢ်ဘၣ်ဟီၣ်တၢ်ဘၣ်ယၢၤဒီးတၢ်မဲာ်စ့ၢ်ကီးကိးဝဲဖဲန့ၣ်လီၤ. ယ့ၣ်ၡူးစံးဘၣ်အဝဲသ့ၣ်, တၢ်န့ၣ်တဖၣ်ခဲလၢာ် မ့ၢ်သုနၢ်ပၢၢ်လံဧါ. ဒီးအဝဲသ့ၣ်စံးဘၣ်အီၤ, နၢ်ပၢၢ်လံကစၢ်ဧၢ. ဒီးအဝဲဒၣ်စံးဘၣ်အီၤ, မၤသးဒ်န့ၣ်ဒီး ကယဲၢ်ပှၤကွဲးလံာ်လၢအသ့ မူခိၣ်အဘီမုၢ်အဂ့ၢ်အကျိၤကိးဂၤဒဲးန့ၣ်, မၤသးဒ်ဟံးကစၢ်လၢအဟံးထီၣ်စံးထီၣ်တၢ်အလီၢ်လံၤဒီး တၢ်အသီလၢအပာ်ဖှိၣ်တၢ်အလီၢ်ပူၤ, တၢ်အလီၢ်ပူၤအသိးန့ၣ်လီၤ. ပှၤကွဲးလံာ်စီဆှံ မူခိၣ်အဘီမုၢ်ပူၤအဂ့ၢ်အကျိၤသ့သ့ၣ်တဖၣ်န့ၣ် ပာ်ဖှိၣ်ဝဲဒၣ် တၢ်လီၢ်လၢအဂ့ၤ, ဟံးကစၢ်လၢပာ်ဖှိၣ်တၢ်လီၢ်အဂ့ၤ ဒီးတၢ်လီၢ်လၢ ပာ်ဖှိၣ်တၢ်လီၢ်လၢအအၢ, ပာ်ဖှိၣ်ဝဲဒၣ် ပကတဲဘၣ် တၢ်ကတိၤလၢအဂ့ၤအဘၣ်သ့ၣ်တဖၣ်န့ၣ် ပာ်ဖှိၣ်ဝဲဂ့ၤဂ့ၤဘၣ်ဘၣ်, မ့မ့ၢ်လၢတဂ့ၤဘၣ်သ့ၣ်တဖၣ်န့ၣ် ကတဲာ်ကတီၤဝဲလၢအကျဲအကပူၤသ့ၣ်တဖၣ်လီၤ. လၢတၢ်န့ၣ်အဃိသတးဒီး မ်ကစၢ်ယွၤကဆိၣ်ဂ့ၤသု, မ်ကစၢ်ယွၤကလဲၤတၢ်ဒီးသုလၢသုတၢ်အိၣ်မူပူၤ, မူခိၣ်ဘီမုၢ်န့ၣ် မ့ၢ်တၢ်လၢတၢ်ခူသူၣ်တမံၤလီၤ. ပှၤထံၣ်အီၤတသ့ဘၣ်. အိၣ်လၢပသးပူၤ, အိၣ်လၢနသးပူၤ, အိၣ်လၢပဝဲသးပူၤခဲလၢာ်လီၤ. ပအဲၣ်ယွၤပသ့ၣ်ညါ, ဘၣ်ဆၣ်သနာ်က့ဒီး ပမ့ၢ်တဒိးန့ၢ်မူခိၣ်ဘီမုၢ်ဘၣ်န့ၣ် ပအိၣ်ဒီးတၢ်သူၣ်ထီၣ်သးဟ့, ပစးလီၤကွံာ်ပတၢ်တကဲဘၣ်, ပဟ့ၣ်လီၤကွံာ်ပတၢ်တကဲဘၣ်, ပှၤတဲဆၣ်ပှၤပတုာ်တကဲဘၣ်. အဝဲန့ၣ်မ့ၢ်တၢ်လၢတၢ်ကီတၢ်ခဲဖးဒိၣ်တမံၤလီၤ. မ်ပကြၢးပာ်သူၣ်ပာ်သးလၢပတၢ်အိၣ်မူပူၤ, ပကလဲၤတၢ်ဒီးယွၤ, ပကအိၣ်ဒီးယွၤလၢ ပကဒိကနၣ်ယွၤကလုၢ်ကထါလၢပတၢ်အိၣ်မူပူၤ. မူခိၣ်ဘီမုၢ်န့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်လီၤ. ဒီပုၢ်ဝဲၢ်သ့ၣ်ဧၢ, ကတဲာ်ကတီၤသုသး ဒီးဂုာ်ကျဲးစၢးလၢအဂ့ၤကတၢၢ်, မၤယွၤအတၢ်မၤလၢတၢ်အဲၣ်တၢ်ကွံအပူၤဒီး ဃုတၢ်မ့ၢ်တၢ်တီဒီးဃုတၢ်တီတၢ်လိၤဒီးဃုထံၣ်န့ၢ်တၢ်ဂ့ၤတၢ်ဝါလၢသုပူၤန့ၣ်တက့ၢ်. တၢ်ဘျုး.